ညီနံၤထီၣ်သီအမုၢ်နံၤ တၢ်စံၣ်စိၤတဲစိၤ. သလ့ၤလါထီၣ်တသီန့ၣ် မ့ၢ်ကညီကလုာ်လၢအိၣ်ဆိးဖဲကီၢ်ပယီၤအပူၤတဖၣ် အမုၢ်နံၤဒိၣ်မုၢ်နံၤထီန့ၣ်လီၤ. မ့ၢ်ကီၢ်ပယီၤအပဒိၣ်ဒီး ကၠိလၢဖီၣ်သဲစးလဲၣ်တဘၣ်ဃးဒီးပဒိၣ် တအိးထီၣ်အရူအတ့နံၤစ့ၢ်ကီးန့ၣ်လီၤ. ဖဲ 1936 နံၣ် Doctor ဘၣ်မၢ်အပဒိၣ်ပာ်ဖှိၣ်အစိၤအဆၢကတီၢ် ကညီဒီကလုာ်ကရၢခိၣ်ကျၢၢ်အတၢ်ဆၢထၢၣ်အဖီခိၣ် ကညီနံၤထီၣ်သီအမုၢ်နံၤ, ကညီဒီကလုာ်အမုၢ်နံၤ, ကညီဒီကလုာ်တၢ်သးဝံၣ်ဒီး ကညီဒီကလုာ်နီၣ်တယၢ်တဖၣ် ဘၣ်တၢ်ဃ့ထီၣ်အီၤန့ၣ်လီၤ. ကညီဒီကလုာ်ခိၣ်နၢ်တဖၣ် ဒ်သိးတၢ်ကဒိးန့ၢ်ဘၣ် ကညီစံၣ်စိၤနုာ်မုၢ်နံၤအဂီၢ် အဆိကတၢၢ် ဃ့ထီၣ်ဝဲကညီဒီကလုာ်အမုၢ်နံၤ Karen National Day န့ၣ် ကီၢ်အဲကလံးပဒိၣ်တတူၢ်လိာ်ဝဲဘၣ်ဒီး လၢမုၢ်နံၤဝဲန့ၣ်အလီၢ် ကဃ့ထီၣ်ဘၣ်လၢမုၢ်နံၤအဂၤတနံၤအဂီၢ် တၢ်က့ၤတဲဘၣ်ဝဲသ့ၣ်န့ၣ်လီၤ. ကညီခိၣ်နၢ်တဖၣ်သ့ၣ်ညါဝဲဒၣ်လၢ တၢ်မ့ၢ်မၤနံၤထီၣ်သီတနံၤဃီန့ၣ် ကကြၢးဝဲဘၣ်ဝဲန့ၣ်လီၤ. လၢတၢ်န့ၣ်အဃိ ကညီခိၣ်နၢ်လၢအိၣ်လၢတၢ်လီၢ်အါတီၤတဖၣ်ဒီး ဘျီၣ်ဒိၣ်အဖီလာ်တတီၤခၢၣ်စးတဖၣ် ဒုးထံၣ်လိာ်အသးဝံၤ မုၢ်နံၤမုၢ်သီဖဲလဲၣ်တနံၤကကြၢးဝဲဘၣ်ဝဲလၢ တၢ်ကမၤကညီနံၤထီၣ်သီအဂီၢ်လဲၣ်န့ၣ် လၢပျၢၤတၢ်အုၣ်ကီၤတၢ်ဂ့ၢ်တၢ်ကျိၤတဖၣ်အဖီခိၣ် ဃုသ့ၣ်ညါဝဲလီၤတံၢ်ဝံၤ တီၣ်ဖျါထီၣ်ဝဲဒၣ်ဆူ ဒီကလုာ်ကရၢခိၣ်ကျၢၢ်အအိၣ်န့ၣ်လီၤ. ကညီခိၣ်နၢ်ဒိၣ်ထီတဖၣ်လၢအမ့ၢ် Doctor ထံၣ်သၣ်ပၠး, ဦးလူနီ, Doctor မြစံ, ဦးစံလုံး, ဒီးကညီခိၣ်နၢ်ဒိၣ်ထီအဂၤလၢပာ်ဃုာ်လၢ ဒီကလုာ် ကိးကညီဒီကလုာ်ကရၢ Karen National Association ကရၢဖးဒိၣ်အံၤ ဘၣ်တၢ်ဒုးအိၣ်ထီၣ်အီၤဖဲ 1881 နံၣ်န့ၣ်လီၤ. စိၤဆၢကတီၢ်ဖဲန့ၣ်အခါ ကီၢ်ပယီၤအပူၤ ထံရူၢ်ကီၢ်သဲးတၢ်ကရၢကရိတဖုမးတအိၣ်ဒံးဘၣ်. ဖဲန့ၣ်အဆၢကတီၢ် ဘၣ်ဃးတၢ်မၤလၤကပီၤကညီနံၤထီၣ်သီ မုၢ်နံၤမုၢ်သီလါတဖၣ် တၢ်လီၢ်တတီၤဒီးတတီၤန့ၣ် တဒ်သိးလိာ်အသးဘၣ်န့ၣ် တၢ်ထံၣ်ဘၣ်ဝဲန့ၣ်လီၤ. လၢတၢ်န့ၣ်အဃိ တၢ်မ့ၢ်မၤလၤကပီၤကညီနံၤထီၣ်သီန့ၣ် ကညီခရံာ်ဖိတဖၣ်မၤဝဲဖဲ ခရံာ်နံၤထီၣ်သီလၢအမ့ၢ် လါယနူၤအါရံၤ 1 သီ, ကညီပှၤဘါဘူၣ်တၢ်ဖိတဖၣ်တခီမၤဝဲဖဲ ပယီၤအနံၤထီၣ်သီလၢအမ့ၢ် လါချံ တၢ်လါအဝံၤ နံၤထီၣ်တသီအနံၤန့ၣ်လီၤ. ကညီကလုာ်လၢအအိၣ်လၢပၢၤထံဟီၣ်ကဝီၤဒီး ကစၢၢ်ကျါဟီၣ်ကဝီၤတနီၤမၤဝဲဖဲ သလ့ၤလါထီၣ်တသီ, တလးကူအ့သ့ၣ်လၢအိၣ်ဖဲကညီကီၢ်စဲၣ်ပူၤတခီ မၤဝဲဖဲ သွ့ကီလါပှဲၤထီၣ်တသီ, ဖၣ်အၣ်ဟီၣ်ကဝီၤဘျၢထံ လဲၤကၢၤဖိတဖၣ်မၤဝဲဖဲ လါနွံထီၣ်မုၢ် 6 နံၤ, ကီၢ်ကၠီၣ်တဲၣ်အပူၤ ပှၤကညီဖိလၢအိၣ်ဖဲ တဲၣ်စံၣ်အိၣ်ဟီၣ်ကဝီၤတဖၣ်မၤဝဲဖဲ လါထ့ကူၣ်ထီၣ်တသီအနံၤ တုၤအသီ 10 အနံၤ ဒ်အကြၢးဝဲဘၣ်ဝဲ, ကၠီၣ်တဲၣ်ကီၢ် လၢ်ပၣ်ဟီၣ်ကဝီၤမၤဝဲဖဲ လါချံအပူၤ, ကစၢၢ်ကျါကညီဖိတနီၤ တၢၣ်ပီၣ်တဲသကိးတၢ်ဒီးအခိၣ်နၢ်တဖၣ်ဝံၤ မၤလၤကပီၤကညီဒီကလုာ်နံၤထီၣ်သီဒ် ဟီၣ်ကဝီၤတၢ်အိၣ်သးအသိး, တၢ်ကရၢကရိတၢ်အိၣ်သးအသိးအဃိ, မၤဝဲမုၢ်နံၤသ့ၣ်တဖၣ်လီၤဆီလိာ်အသးန့ၣ်လီၤ. လၢတၢ်မၤလၤကပီၤနံၤထီၣ်သီအမုၢ်နံၤမုၢ်သီ လီၤဆီလိာ်သးဒ်အံၤအဃိ, တၢ်သးတလီၤပလိာ်သးတဖၣ်အိၣ်ဝဲန့ၣ်လီၤ. လၢတၢ်န့ၣ်အဃိ, ကယဲၢ်မ့ၢ်ပှၤကညီအိၣ်တၢ်လီၢ်ဟီၣ်ကဝီၤသကူစးဒၣ်တဖၣ် ဆှၢထီၣ်လံာ်ပာ်ဖျါတကးဘၣ် သရၣ်ယါနီ ဟဲစိာ်ပာ်ဖျါဝဲ လံာ်နံၤလံာ်လါလၢ ကညီကစၢၢ်ခိၣ်တဖၣ်သူဝဲလၢ ဘၣ်တၢ်မၤဝဲဒီးသ့ၣ်ဖှ့အကဘျၣ်တဖၣ်လီၤ. လံာ်နံၤလံာ်လါလၢဘၣ်တၢ်မၤဝဲဒီးသ့ၣ်ဖှ့အကဘျၣ်အံၤအပူၤ, တနံၤန့ၣ်အိၣ် 12 လါအဃိ, လါတၢတလါမ့ၢ်သလ့ၤလါအဂ့ၢ် ဟဲပာ်ဖျါဝဲဒီးတၢ်အုၣ်ကီၤတဖၣ်န့ၣ်လီၤ. ဒ်န့ၣ်အသိး ဒီကလုာ်ကရၢအနဲၣ်ရွဲၣ်ခိၣ်ကျၢၢ် မၢပၢ်ခ့ၣ်စ့ၢ်ကီး ဟဲစိာ်ပာ်ဖျါဝဲ ပှိၢ်အလံာ်အလဲၢ်လၢဘၣ်တၢ်ထုးထီၣ်အီၤလၢ အနံၣ်ယံာ်အိၣ် 70 နံၣ်တဖၣ်လီၤ. လၢပှိၢ်အလံာ်အံၤအပူၤ, တနံၤန့ၣ်အိၣ်ဝဲ 12 လါအဃိ, သလ့ၤလါမ့ၢ်လါအဆိကတၢၢ်တလါအဂ့ၢ် လၢဖံဖုတဖၣ်အစိၤတုၤလၢအခဲအံၤ ကညီနံၤထီၣ်သီန့ၣ် ဘၣ်တၢ်မၤအီၤဖဲ သလ့ၤလါထီၣ်တသီအနံၤအဂ့ၢ် တီၣ်ဖျါထီၣ်ဝဲန့ၣ်လီၤ. လၢတၢ်န့ၣ်အဃိ, လၢတၢ်ကတီၣ်ဖျါထီၣ်ကညီနံၤထီၣ်သီအဂီၢ်, အဆိကတၢၢ်တၢ်ဘၣ်ဆှၢနုာ်ဆူ ဘျီၣ်ဒိၣ်လၢ်တတီၤဝံၤ, ကညီဘျီၣ်ဒိၣ်ခၢၣ်စး 15 ဂၤအပှၤပၢၤလီၢ်ဆ့ၣ်နီၤခံ စီၤကၠီၣ်စဲၣ်ဒံဖိမ့ၢ်န့ၣ် ဘၣ်ဟံးမူဒါလၢ တၢ်ပာ်ပနီၣ်မုၢ်နံၤမုၢ်သီအဂီၢ်န့ၣ်လီၤ. တၢ်န့ၣ်အဃိ, စီၤကၠီၣ်စဲၣ်ဒံဖိမ့ၢ်န့ၣ် တၢၣ်ပီၣ်တဲသကိးတၢ်ဒီး တီအူဝ့ၢ်သူၣ်က့သးပှၢ်တဖၣ်ဝံၤ, သရၣ်မိလိၣ်လၢမၤန့ၢ်ခိၣ်ဖးခံလၢ တၢ်ဆှၢနုာ်တ့ထီၣ်ကညီနီၣ်တယၢ်န့ၣ် ဟ့ၣ်လီၤဝဲမူဒါန့ၣ်လီၤ. သရၣ်မိလိၣ်တခီ, တၢ်လၢကညီဖိတဖၣ်အဆိကတၢၢ်ဟဲနုာ်လီၤလၢကီၢ်ပယီၤအပူၤန့ၣ်မ့ၢ်ဝဲ ဖဲ BC 739 အဂ့ၢ်, လၢတၢ်န့ၣ်အဃိ, ကညီနံၣ်လါန့ၣ် ဘၣ်တၢ်စးထီၣ်ဂံၢ်အီၤဖဲ ကညီဖိဟဲနုာ်လီၤကီၢ်ပယီၤအပူၤအဆိကတၢၢ်နံၣ်အဂ့ၢ် ဆှၢနုာ်ဝဲန့ၣ်လီၤ. တၢ်ဆှၢနုာ်ဝဲန့ၣ် ဘၣ်တၢ်တီၣ်ဖျါဃာ်လၢ AD 1936 နံၣ်အဃိ, တၢ်မ့ၢ်ဂံၢ်ဒွးအီၤဒီး ကညီကလုာ်အတၢ်ဟဲနုာ်လီၤလၢကီၢ်ပယီၤအပူၤဖဲ BC 739 နံၣ်န့ၣ် အိၣ်ဝဲနံၣ်ပာ်ဖှိၣ်ခဲလၢာ် 2675 နံၣ်လံန့ၣ်လီၤ. တၢ်မ့ၢ်ဂံၢ်ဒွးအီၤလၢ နံၣ်လါခဲအံၤန့ၣ် အိၣ်ဝဲ 2762 နံၣ်လံန့ၣ်လီၤ. တီအူသူၣ်က့သးပှၢ်တဖၣ် အၢၣ်လီၤဆဲးလီၤဆူမုၢ်ကျၢၢ်လၢအမ့ၢ် သလ့ၤ ထဲးခီၣ်ဖိ လါထီၣ်တသီန့ၣ် လၢပှၤကွဲးတၢ်ဘျၢဘျီၣ်ဒိၣ်လၢတၢ်အိၣ်ဖှိၣ် လံာ်တၢ်မၤနီၣ်မၤဃါတၢ်တီၣ်ဖျါအဖီခိၣ် ဘၣ်တၢ်ပာ်ဖျါဃာ်ဒ် presented တၢ်တီၣ်ဖျါဃာ်ဝံၤလံန့ၣ်လီၤ. ဘၣ်ထွဲဒီးတၢ်ဂ့ၢ်အံၤ လၢဘျီၣ်ဒိၣ်ထး သရၣ်စၣ်ဘီၣ်တီခိၣ်ရိၣ်မဲဝဲဒီး တၢၣ်ပီၣ်တဲသကိးတၢ်ဒီး ကိတိာ်စီဖ့ၣ်သးဝံၤ ဆှၢထီၣ်ဝဲဆူ Dr. ဘါမီၣ်ပဒိၣ်အအိၣ်ဒီး မ့ၢ်လၢပဒိၣ်အလီၢ်တူၢ်လိာ်ဝဲအဃိ ဘၣ်တၢ်တီၣ်ဖျါထီၣ်အီၤဆူ စီၤပၤခၢၣ်စးတဆီဝံၤ မ့ၢ်လၢစီၤပၤခၢၣ်စးတူၢ်လိာ်ဝဲအဃိ တၢ်ဆှၢခီဖျိဆူပဒိၣ်အရူန့ၢ်ဝဲလီၤ. လံာ်ဃံးဃာ်တၢ်သိၣ်တၢ်သီအဖီခိၣ် ဒိးန့ၢ်ဘၣ်ဝဲဒၣ် ပဒိၣ်အတၢ်ပာ်ပနီၣ်လၢ တၢ်ကဘၣ်ကးတံာ်ဃာ်ရူအမုၢ်နံၤန့ၣ်လီၤ. အဆိကတၢၢ်ပဒိၣ်ပာ်ပနီၣ်န့ၢ်တၢ်ဘၣ်ကးတံာ်ဃာ်ရူန့ၣ်မ့ၢ်ဝဲဖဲ 1938 နံၣ် လါယနူၤအါရံၤ 19 သီအနံၤ ပယီၤလါ 1999 နံၣ် ပျၢသိလါထီၣ်တသီန့ၣ်လီၤ. မုၢ်မဆါတနံၤအံၤ ကညီဒီတကလုာ်န့ၣ် ပထံၣ်ဘၣ်လၢ ဒ်သရၣ်မိလိၣ်အတၢ်ဃုထံၣ်ပာ်ပနီၣ်န့ၢ် ကညီနံၣ်ထီၣ်သီမုၢ်နံၤလၢအမ့ၢ် တၢ်ပာ်ပနီၣ်ဃာ်ဒ်သလ့ၤလါထီၣ်တသီ မ့တမ့ၢ် သလ့ၤထဲးခီၣ်ဖိလါထီၣ်တသီအသိး ဘၣ်တၢ်ပာ်ဂၢၢ်ပာ်ကျၢၤအီၤန့ၣ် ပထံၣ်ဘၣ်လီၤ. ကညီဒီကလုာ်နံၣ်ထီၣ်သီ ဒ်သိးကဒိးန့ၢ်ပဒိၣ်အတၢ်ပာ်ပနီၣ်အဂီၢ် ပှၤလၢဆဲးလီၤဆူမုၢ်ကျၢၤဃ့ထီၣ်သကိးတၢ်လၢအမ့ၢ် ကညီဒီကလုာ်ဘျီၣ်ဒိၣ်လၢခၢၣ်စး 12 ဂၤအမံၤစရီတဖၣ်မ့ၢ်ဝဲ စီၤ Johnson တံၤဖိမ့ၣ်, စီၤ Sydney Looney, မၢ်ဘၣ်ခ့ၣ်, စီၤဖ့ၣ်သး, မၢ်ကၣ်အ့, စီၤမၠၣ်သ့ၣ်, မၢ်ထုံခ့ၣ်, မၢ်ရွှ့ၣ်ညိၣ်, စီၤသးဒွ့, အူလၣ်ဖ့ၣ်, အူဖိမ့ၣ်ဒီး စီၤဖိဆဲးတဖၣ်လီၤ. ကညီဒီကလုာ်ဘျီၣ်ဒိၣ်လၢ ထးခၢၣ်စးသၢဂၤလၢပာ်ဖှိၣ်မၤသကိးတၢ်လၢအမ့ၢ် စီၤစၣ်စံၣ်ဖိ, မၢ်ရွှ့ၣ်ဘၣ်ဒီး သရၣ်စၣ်ဘီၣ်တဖၣ်န့ၣ်လီၤ. လၢတနံၤအံၤ ခရံာ်နံၣ် 2022 နံၣ် လါဒံၣ်စ့ဘၢၣ် 22 သီ လၢလီၤဘၣ်ဝဲဖဲသလ့ၤလါထီၣ်တသီအံၤ ကညီနံၣ်ထီၣ်သီ လၢတနံၤအံၤ ခရံာ်နံၣ် 2022 နံၣ် လါဒံၣ်စ့ဘၢၣ် 22 သီ လၢလီၤဘၣ်ဝဲဖဲသလ့ၤလါထီၣ်တသီအံၤ ကညီနံၣ်ထီၣ်သီန့ၣ် ကညီအနံၣ်ပှဲၤထီၣ် 2762 နံၣ်လံန့ၣ်လီၤ. လၢတၢ်န့ၣ်အဃိ ပမ့ၢ်ကွၢ်လၢကီၢ်ပယီၤဒီတဘ့ၣ်အပတီၢ် မုၢ်နံၤဒိၣ်မုၢ်နံၤထီဒ်သိးအံၤန့ၣ် လၢကလုာ်ဒူၣ်ခဲလၢာ်အကျါ ကညီကလုာ်န့ၣ် ဒိးန့ၢ်ဘၣ်ဝဲဒၣ် မုၢ်နံၤဒိၣ်မုၢ်နံၤထီလီၤလီၤဆီဆီလၢ ဘၣ်တၢ်ပာ်ပနီၣ်အီၤလၢ ပဒိၣ်လၢအဖီၣ်သဲစးန့ၣ်လီၤ. ဒ်သိးမုၢ်နံၤဒိၣ်မုၢ်နံၤထီအံၤ ကအိၣ်ထီၣ်အဂီၢ် ပခိၣ်ပနၢ်လၢအပူၤကွံာ်တဖၣ် ဂုာ်ကျဲးစၢးဟ့ၣ်လီၤအသးလၢာ်လၢာ်ဆ့ဆ့အဃိ ပဝဲကညီဒီတကလုာ်စ့ၢ်ကီး ပကြၢးပာ်လုၢ်ပာ်ပှ့ၤဒီးဟံးဃာ်အီၤဒ်ပတၢ်န့ၢ်သါအသိးန့ၣ်လီၤ.